လဲၤလဲၤနီၤ မုၢ်ဂၤဘှါလီၤလံနီၤ. ဘှါလီၤဝဲ ဘၣ်ဘှါလီၤ ဘၣ်ပျးဒီးဝံအီၤဝံဘၣ်. ဝံအီၤဝံဘၣ်နီၤ. မ့ၢ်ဝံဘၣ်ပျးကဒါလီၤနီၤ. ယဲဒီဒူၣ်ဒီလၢ်လဲၣ်, ဒီကုဒီယီၤန့ၣ်, ဘၣ်ကဲကၠီနီၤ. မၤကဲယၤ, အီၣ်နီၤဝံမးအံၤ အီၣ်နီၤ အီၣ်ပျးနီၤ, စဲးအိၣ်ဖျဲၣ် ဘူးလၢဝါမိၢ်စဲးနီၤ, ဘူးလၢဝါမိၢ်စဲးနီၤ စီၤတၢ်ဝံမး, စဲး free လီၤဒီး, မုၢ်ဆါန့ၣ်လီၤနီၤ ဟံးန့ၢ် ဖဲလီၤဒုး ထိစးအီၤန့ၣ် ထီၣ်ကၠိဒီးအိၣ်ဝဲလၢကၠိန့ၣ်, တၢ်ဘျုး, ဘၣ်ဘျုး, ဘၣ်ဘျုး, ဘၣ်ဘျုးနီၤ. စဝါဒံခါနီၤ အဝဲဒုးပတိသးလၢအသီတဘျီလၢအသီတနံၤဒီးလံနီၤ, အဝဲတနံၤညါဒုး ပကလဲၤဆါ ကဲစိာ်တၢ်နီၤ ဒီးယံၤကဲ, လၢလၢဟဲဒိမ့ၢ်ဘူးလၢ, လၢလၢနီၤ, ဝဲဒုးနီၤ, ပကလဲၤဆါတနံၤညါဒုးအါလၢ ကၠီဆဲးမဲာ်တဂၤနီၤ, ကၠီဆဲးမဲာ် ကၠီဆဲးမဲာ်, မုၢ်ထါ မုၢ်ထါ, အဝဲကဟး ပျဲခံကဆါတၢ်မးနီၤ, ပအိၣ်ခိးကွၢ်ပလဲၤဆါ, ကလၢတလၢဘၣ် အိၣ်ခိးကွၢ်ဝဲဝဲနီၤ, ကဲ OK ပကလွံၢ်ဆိလီၤနီၤ, လွံၢ်. မၤလၢစိာ်တၢ်န့ၣ် ယံၤကဲမၤဘၣ် ယံၤကဲယံၤတအီၣ်ဘၣ် ဒုးတၢ်ပိာ်မုၣ်လၢရၤမး စိာ်တၢ်ယံၤတအီၣ် ကဲလၢယံၤကဲယံၤတအီၣ် လၢလၢနီၤ, ငါပှဲၤကဲလၢခံဆံနီၤ, တၢ်ဘျုးတၢ်ဖှိၣ်နီၤ, နီၤယံၤကဲယၤန့ၣ်, အီၣ်လၢၤဘၣ်, အီၣ်လၢၤဘၣ်နီၤ, စိာ်တၢ်, မုၢ်ဂၤဘှဲလီၤလံ, နီၤပျးလံမုၢ်ဂၤဝံၤဧါ, ဝံၤဝဲယၤ တဝံၤဒုးအီၣ်ဝံၤဝဲလဲၣ်, မုၢ်တၢ်ဟဲယၤန့ၣ်, လၢလၢနီၤ မုၢ်ဂၤဘှဲလီၤလံနီၤ, ဘှဲလီၤဝဲ ဘၣ်ဘှဲလီၤ ဘၣ်ပျးဒီးဝံအီၤဝံဘၣ်, ဝံအီၤဝံဘၣ်နီၤ, မ့ၢ်ဝံဘၣ်ပျးကဒါလီၤနီၤ. ယဲဒီဒူၣ်ဒီလၢ်လဲၣ်, ဒီကုဒီယီၤန့ၣ်, ဘၣ်ကဲကၠီနီၤ, မၤကဲယၤ, အီၣ်နီၤဝံမးအံၤ အီၣ်နီၤ အီၣ်ပျးနီၤ, စဲးအိၣ်ဖျဲၣ် ဘူးလၢဝါမိၢ်စဲးနီၤ, ဘူးလၢဝါမိၢ်စဲးနီၤ စီၤတၢ်ဝံမး, စဲး free လီၤဒီး, မုၢ်ဆါန့ၣ်လီၤနီၤ ဟံးန့ၢ် ဖဲလီၤဒုး ထိစးအီၤန့ၣ် ဝံၤလံ, အီၣ်ပျးနီၤ ဝံမး, ဝံမး ဝံမး, ဝံမး, ထံဆါနီၤ, ထံဆါ, မ့ၢ်နီၤ, ကွၢ်ဆၣ်မ့ၢ်ဘၣ်လၢက့ၤလီၤလၢဟံၣ်လံ, နမူလၢယဲနီၤ, အဝံၤဧါ, ဘၣ်လၢမ့ၢ်သ့ဝံၤ, ဝံမး, ဝံမးနီၤ, တၢ်ဘျုးနီၤ, တၢ်ဘျုး ခနကဲလီၤ, ခနကဲလီၤ, တၢ်န့ၣ် ကမၤဒိးထီၣ်မူကါ, မ့ၢ်မ့ၢ်, တၢ်န့ၣ် တၢ်န့ၣ် ကဲ, ကဲကဲလီၤ, ကဲ တလိၣ်ယဲၢ်ဘၣ်, တလိၣ်ယဲၢ်ဘၣ်, အဝံၤမး အဝဲတလိၣ်ဘၣ်ဒိၣ်နီတဂၤဘျဲလံ, မ့ၢ် တလိၣ်, တလိၣ်, တလိၣ် ကိၣ်တဒၢ, ကိၣ်ထၢအိၣ်ဘၣ်, ကိၣ်ထၢတပာ်ဒီး, ကိၣ်ထၢတပာ်, ဝဲမ့ၢ်ခဲ န့ၣ်တပာ်အီၤ မၤ သဲလိၣ် သဲလိၣ်, ကိၣ်တဒၢပာ်ဘၣ်, ကိၣ်တဒၢပာ်, ဘၣ်သဲလိၣ်န့ၣ်, လၢသူၣ်တၢ်သ့မးနီၢ်ဘိ, လၢတၢ်လိၣ်, ယၤအံၤတဂၤတဘိ, ယကဲဟဲန့ၣ်တဂၤတဘိ, ယကဲလွံၢ်ဘိဧါ, ဘိ ပှၤဒီး တဒိၣ် နီတဂၤတဘျဲၣ်ဒီးနီၤ, ယကဲဟါ, နီၢ်ခံဘိမ့ၢ်ဧါ, နီၢ်ခံဘိမ့ၢ် ဧါ, ခါယဲၢ်ဘၣ်မ့ၢ်ဧါ, ခါယဲၢ်ဘၣ်, အမ့ၢ်ခဲဒၣ်တၢ်လွံၢ်လိမးနီၤ, တၢ်ဘျုးနီၤ, တၢ်ဘျုးနီၤ, တၢ်ဘျုး, ဘၣ်သ့ၣ်ဘၣ်ဝဲဒၣ်လၢ 60 မဲလၢ 60 မဲနီၤ, တၢ်ဘျုးနီၤ, တၢ်ဘျုးနီၤ, တၢ်ဘျုး, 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 မ့ၢ်မးဆဲးမဲာ်ဂၤဒ်, ကဲကဲကဲ တၢ်ဘျုးတဆံဘၣ်နီၤ, အဝဲဒုးပကလဲၤဆါတၢ်မဲာ်ညါတနီၤ, လွံၢ် အီၣ်မ့ၢ်တဝံၣ်ဘၣ် အီၣ်လၢယိၤကဲဒီး, တလိၣ်ယဲၢ်ဘၣ်လီၤ, ယဆိကမိၣ်ဆံဆံဟဲ, ဝဲဘီ လၢခံမုၢ်ဆ့ၣ်, တလိၣ်ဘၣ်ယဲၢ်ဘၣ်လီၤ, ဝဲဘီခံမုၢ်ဆ့ၣ်န့ၣ်ဝဲလီၤ, ဝဲလီၤ အီၣ်ကလီ, အီၣ်ကလီ, မ့ၢ်ကလီဟီနီၤ, တၢ်တဲလၢ်လၢ်, ဒ်ကဲ ထီၣ်လွံၢ်လိၤလီၤမးလၢ, တလိၣ်ယဲၢ်ဘးလဲၣ်လဲၣ်လဲၣ်. ယဲၢ်ဘးဒီး ပစ့တအိၣ်ယဲၢ်ဘးလဲၣ်အိၣ်ဧါ. စ့ဒီးဖးဒိၣ်ဒီး ဖံစံးနီၤတၢ်ဘၣ်. ဖံစံးယဲၢ်လံ. အယီၤတလၢာ်ဘၣ်. တလၢာ်ဘၣ် ဖုမုၣ်. တၢ်ဘျုးနီၤ. ဖုမုၣ်ဘၣ်လီၤဖဲလဲၣ်. ဖုမုၣ်လီၤ ဖုမုၣ်မ့ၢ်က့ၤနီၤ အိၣ်ဘၣ်လီၤ. ခးမၤဒီး ဘၣ်ကဲဘိအံၤ မဲာ်ထွဲလၢ်န့ၣ် စံးဘီယံၤဘၣ်ဝဲ. စံးဘီယံၤဘၣ်ဝဲ. စံးဘီယံၤမ့ၢ်တဘၣ် ပကလဲၤဝဲလဲၣ်. စံးဘီယံၤဘၣ်ဝဲ. ယကဲလီၤခံလီၤန့ၣ်. ဟးလုၢ်လဲၤလီၤ. နီၢ်သးဝါန့ၣ်မုၢ်နီၤန့ၣ် တဖိထံလီၤ. ဖးဟံၣ်ဘၣ်, ဖိမုၣ်ဖိဝဲန့ၣ်. ကဲ ဆိတၢ်လၢတဘိလီၤနီၤ. က့ၤလီၤတၢ်ဖးတၢ်ဘျုးနီၤ. တဘိလံ န့ၣ်တဘိလံ ဖိဝဲဖိဝဲဖိ. ဝံၣ်မးမုၢ်, ဘိ 20 လီၤ. ဘိ 20 လီၤ ဝံၣ်မး. နကိးညါဆဲးဒီး ညါဆဲးန့ၣ်. 20. ဝံၣ်. နီၢ်ပျးနီၤ ဝံၣ်လီၤ. မ့ၢ်ဝံၣ်ဘၣ်တဲသ့လီၤလၢခံန့ၣ်. နီၢ်ပျးဝံၣ်လီၤ. ယကဲထီၣ်ခံဘိ. ခံဘိမးဆံ. ဟဲတဲတဲဘၣ်. တလၢတၢ်တလၢညါတဲသီလီၤ. တလၢ တဲသီလီၤ. ဘှ့ဘှ့လၢဘၣ်နီၤ. သရၣ်မုၣ်မး သရၣ်မုၣ် သရၣ်မုၣ်. စိာ်တၢ် စိာ်တၢ်. မၤမၤကဲစိာ်တၢ် စိာ်တၢ် ဘိ 20 လီၤ. ဟါ, ကျ့ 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 ကျ့. အခု စိာ်တၢ် စိာ်တၢ်. အဝဲ အမူဖိတဂၤမး, တၢ် ဝဲစဒုဒံ, စဒုဒံ, အံၤ ပျီစိာ်တၢ်တဘိ, တၢ်ဒိၣ်တၢ်ဂ့ၤမးန့ၣ်နီၤ, အိၣ်ကမၤဘိၣ်ဒီး အိၣ်ခံဂၤသၢဂၤ နမၤယၤ, အိၣ်ကမၤဘိၣ်ဝဲယၤ, တၢ်ဒိၣ်ကလဲၤလၢ, အိၣ်ကမၤဘိၣ်ဝဲယၤ, တဘိ, တဘိလၢအီၤဒဲး, နမၤဒီး, ယၤအိၣ်တဂၤခံဂၤညါသၢဂၤ ယမၤ ယမၤ, လၢ, မၤခံဘိ, မၤခံ, အဂၤဒဲး, မၤနီၣ်ဘျုးဘိန့ၣ်, ဘျုးဘိက့ၤ ဒိၣ်ဂ့ၤယဲၢ် ဘျုးဘိက့ၤ, ဒိၣ်ဂ့ၤတၢ်လီၤ မၤကဲဘျုးဘိလၢ, မၤတဘိလီၤ, မုၢ်နီၢ်ကဲ ပှၤကဲတဘိလံ မၤကဲဘျုးဘိနီၤ, မ့ၢ်တဲန့ၣ် ဘျုးဘိဝံၤ, 80, တၢ်ဘျုးနီၤ, အဟံးန့ၢ်ဝဲလံ, ဟံးန့ၢ်ဝဲဒံးဘၣ်, ဟံးန့ၢ်ဝဲဒံးဘၣ်မ့ၢ်ဧါ တၢ်ဘျုးနီၤ, တၢ်ဘျုးနီၤ တၢ်မုၢ်နီၤ, တၢ်မုၢ်မၤတနီၤနီၤ, အဝံၣ်, သရၣ်မုၣ် နအီၣ်န့ၣ် သးဝံၣ်ဒၢလီၤန့ၣ်, ပှၤဘၣ်သ့ၣ်ဖုမုၣ်မ့ၢ်လီၤအီၣ်ကလံဝဲ, တဘိ 20 လီၤ ယကဲလၢဝဲ, ယကဲတဘိလၢ, တဘိလၢ, ဆိတၢ်, ဆိတၢ်ဘိနီၤ, တၢ်ဘျုးနီၤ, တၢ်ဘျုးလီၤ, ကဲ ပကလဲၤ သရၣ်မုၣ်ပှၤစၢၤပှၤတဘိနီၤ, ပကလဲၤဆါလၢမဲာ်ညါလၢ တၢ်ဘျုးနီၤ တၢ်ဘျုးနီၤ, တၢ်ဘျုးလီၤ တၢ်ဘျုးလီၤ, တၢ်မုၣ်လၢ, တၢ်တဘိ, ဝဲထံလၢမၤလံလံ, တဘိ 20 ဘၣ်တဲနၤ, မၤကၢၤဆိတၢ်နီၤ, တဘိ 20 လီၤ, ไลฟ์สดเลย ไลฟ์สด ไลฟ์สด เคลียร์ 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 จอนะ จอนะ ဝဲဖျါလီၤဝဲန့ၣ် စတၢ် တၢ်ဘိးဘိးခိၣ် ယထံၣ်ဘၣ်ဘျုး ယဘိ 20 အီၤ ကဲ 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 ကီၤလၤကီလီၤနီၤ, ကီၤလၤပှ့ၤဝဲလီၤ ကီၤလၤကီလီၤ, ကီၤလၤလီၤမဲာ် တဲကလီၤတဲလၢဖၣ်ကဝဲ, ကီၤလၤ, ကီၤလၤအံၤဒီး ကွၢ်ကီၤလၤမီၢ်လီၤ စိတၢ်, လူလီၤဝးဝးန့ၣ်, အံၤ, ကီၤလၤအံၤ, ကီၤလၤခွဲလၢညါ ကီၤလၤပှ့ၤလီၤစိတၢ် ခွဲခွဲပံၤဆွဲညါလၢ, နတခုခွါလီၤ, အမ့ၢ်ဝံၤဒုး နတဲနပှ့ၤအါထီၣ်ဘိဒံးနီၤ, ယမ့ၢ်ဝံၤန့ၣ် ကပှ့ၤစၢၤဒၣ်နၤ, လၢခံလဲၤဆါလဲၤတဂ့ၤဒီး, နမၢလီၤလၢယမဲာ်ဆှးဒိၣ်လၢ်လဲၣ်, မဲာ်ဆှးတိၢ်တံၢ်ယၤနီၤ, မ့ၢ်ဘၣ်အသွါကလဲာ်နီၤ, နီၤဘၣ်ဝဲမ့ၢ်ပှ့ၤ, ဂီၤဂီၤဂ့ၤကီၢ်ပူၤ, နစးယၤဒ်, စးယၤဒ် မ့ၢ်ဝံၤန့ၣ် ယကပှ့ၤအီၤဒံးတဘိဒံး, မ့ၢ်ဝံၤန့ၣ် ပှ့ၤအါထီၣ်တဘိ မ့ၢ်ဝံၤအဒုးယတပှ့ၤအီၤလၢၤဘၣ်, အီၣ်ဒိၣ်ဒီးခွံခွါလဲၤလၢထးခိၣ်ထံထီၣ်လဲၤလၢ ဝံၤဧါ, တဲမ့ၢ်ယိၣ်နီၤ, ဘၣ်လိၣ်လံဘၣ် ဝံၣ်တဲလၢဝံၣ်ဘၣ်သ့, အတၢ်ဝံၣ်လံ, အတၢ်တဝံၣ်နီၤကဲ, တဲအီၤစိတၢ်တဂ့ၤ, တဲသံဝဲ တဲသံဝဲ, နီၤယဲဒၣ်ဝဲ, အဝံၣ်, မုၢ်သၣ်ဖဲဘၣ်လီၤမး, မုၢ်သၣ်ဖဲဘၣ်လီၤ, ပၢ်ညါအီၣ်ဝဲဘူၣ်ဘၣ်, အဝံၣ်မ့ၢ်ဧါချ့, ဝံၣ်မ့ၢ်ဧါ, အဝံၣ်ဧါ, ဝံၣ်ဒီးနၤ, အစမွဲ, ယၤဝဲအတၢ်ဝံၣ်ယၤကပှ့ၤဝဲဒီး မ့ၢ်ပှ့ၤသီက့လၢလီၤ 20 ယိမီၢ်လၢ ယတဘၣ်တဲလၢအဝံၣ်ဘၣ်က့လီၤဝဲ, အတၢ်လၢခိၣ်ဒိၣ်န့ၣ် သ့ၣ်ညါတကဲဘၣ် ဖိသၣ်ဝဲ, ယဒီးမ့ၢ်တဲလၢအဝံၣ်ဒီး ဘၣ်ပှ့ၤလီၤ 20 ဒီးဒၣ်အံၤဒုး, ကဘၣ်တဲလၢအဝံၣ်ဒိၣ်ဒိၣ်ဘၣ်, အဝံၣ်မ့ၢ်ဧါ ယမၤလၢဘိဒီး, ဟါ အတဝံၣ်ဧါ, အီၣ်ပှဲၤအီၣ်ဘိကဲလံ, ပှၤန့ၣ်န့ၣ် ပှၤဝဲတဲဝဲတဘူၣ်ဒိၣ်ဒိၣ်ယၤ, တဝံၣ်ဧါဘၣ်ဒီး, အမ့ၢ်တဲလၢအဝံၣ်အီၤဒီးအဝဲ, ယ့ၢ်ကလၢာ်ဒီး, ယ့ၢ်ကလၢာ်ဒီးန့ၣ်, ခီဒုးပှ့ၤကဲတဘိဒီးတၢ်ဆိၣ်ဆိၣ်ဝဲ, အဝံၣ်မ့ၢ်ဧါချ့, ဝံၣ်ဒီးန့ၣ် မ့ၢ်ကဘၣ်ဃးဒီးတၢ်ထံၣ်ဧါ, အဝဲမ့ၢ် မ့ၢ်ဃးပျဲၢ်ဃီ အဝဲထီၣ်ပူၤဧါ, ကဲမၤ, ဘိ 20 လီၤ, ဖီဖံ, ဖီဖံဧၢ, ဖီဖံ, ဖီဖံအဆ့ၣ်နီၤကျဲလီၤ, ဘိ 20 လံ, တၢ်ဘျုးနီၤ, တမုၢ်နီၤပှၢ်ဂၤလဲၤလီၤ, မုၢ်နီၤပှၢ်လီၤမး, ဘျုးခါဆံးခါအံၤ, ဆၢဘၣ်တၢ်, မၤလၢခါတဘိဒီး, တၢ်ဆၢ, တၢ်ဆၢဘိဒီး မၤလၢခါဘိဒီး, ဝဲလဲၤပှၤညီဒ်သိးပှၤအီၣ်တၢ်ဆၢကီၢ်ပူၤ, အခါနီၤ, လီၤဘျိးဒ်အီၤဒီး, တၢ်ဆၢကီၢ်ပူၤလီၤဘျိး, ဆိတၢ်ယၤ, ဆိတၢ်ဆိတၢ် ဒိမုၢ်ကဝဲကမၤ သးလၢခွါတဂၤ သးလၢမုၢ်နုာ်နံၤတဂၤ, သးလၢမုၢ်နုာ်နံၤဒုး, သးလၢမုၢ်နုာ်, တၢ်ဘျုးနီၤကၠီနီၤ, တၢ်ညါနီၤ ပူဝဲဖိနီၤ နကွဲးစၢၤဖါတံၢ်တဘျုးနီၤန့ၣ်, နညါ, အကွဲးစၢၤတဘိ, နသးအိၣ်ဒၣ်ဝဲခံဘိနီၤ, ပူဝဲဖိ ထီၣ်တုၤလီၤန့ၣ်ဟါ, ထီၣ်တုၤဒီးအိၣ်ဝဲလၢကၠိန့ၣ်, မ့ၢ်တုၤလီၤ ဟဲကွဲးမး တၢ်ဘျုး, တၢ်ဘျုး, ပူဝဲဖိနီၤ လီၤသးတဘိနီၤ, ယနီၢ်ကွဲးစၢၤတဘိနီၤအံၤနီၤ, ယဆါလၢလံၤလံနီၤ လၢ ကျိကညီဒၢးနီၤ, တလဲၤလီၤနီၤ. အိၣ်က့ၤနုာ်လီၤတဘိလီၤအံၤ, ဘိ 20 လီၤ, အိၣ်က့ၤနုာ်လီၤတဘိလီၤ. မၤဒီးနပူက့သ့မးနီၤ, ဆဲးလါဒံ ဆဲးလါဒံ, ဘၣ်ဆဲးလါ, ဘၣ်ဆဲးလါ, ဆဲးဟးဂီၤတဂ့ၤနီၤ, ပူဝဲပူနီၤ, ဒ်ဒီးပှၤဒ်ဆဲးလါလၢပျါကျိၤယၤနီၤ, ပညီလီၤ ကွၢ်ကၠီၤတဘိနီၤ, ထံလၢလၢထံဝဲကမုၢ်နံၤလီၤ, မ့ၢ်ဝဲ, သးလီၤခီလၢသးလီၤမုၢ်လီၤန့ၣ် ကဲတဂၤယဲ, မ့ၢ်ယၤမၤသးလီၤခီယၤ, ဒီးကျိလဲၣ်ဘျီ, ဘၣ်နၤ, ဒီးကျိလဲၣ်ဘျီ, ဘၣ်ပစၢၤအဝဲဒၣ်, ဝံဖီနီၤ, ပှၤဒုးလဲၤလံမ့ၢ်ယၤနီၤ, လဲၤကၠီနီၤ, အဝဲဒုး, နီၢ်ဂၤဒုး အဝဲပှ့ၤအီၣ်ကဲမးမးအံၤလီၤနီၤ, တုၤလီၤဝံၣ်မးဘၣ်ဒီးဘုမၤလံယၤသ့, တုၤလီၤဝံၣ်မး အဝံၣ်ဧါ, ကဲနီၤ အဝဲဒုးပညါဒုးလဲၤလံ, အဝဲပကက့ၤအိၣ်ဘှံးအိၣ်သါကဒါလီၤနီၤ, အ့ဆ့လီၤ အ့ဆ့လီၤနီၤ ဒ်လဲၣ်, ကဲနီၤ အဝဲဒုးပကဒွးက့ၤပကျိၣ်စ့လီၤညါနီၤ, ပဆါတၢ်ပကန့ၢ်အီၤအမျးရှဲလဲၣ်နီၤ, ပကကွၢ်, ကွၢ်ဒ်နီၤ, အံၤ, က့ခံဖီနီၤ, ခံဖီန့ၣ် ပလဲၤကၠီန့ၣ်, ပလဲၤဆါတၢ်န့ၣ် ပကၠီက့ခံဖီနီၤ, အဝဲပတီၢ်ဝဲညီက့ဖှံမးလဲၤယဲနီၤ, ပဟံးန့ၢ်ဆိ, ဒီးပီၢ်ဒၣ်ခံဖီနီၤ, ကဲအိၣ်တၢ်ကလိၣ်ဒုး, အမျးကဒါနီၤ, အမျးမျးကွၢ်ဒ်ကမျးထီၣ်ပှဲၤပီၢ်လဲၣ်နီၤ. ကဲ, လွံၢ်ပီၢ်, ကဲလွံၢ်ပီၢ်ဝဲလဲၣ်, ကဲကဲပနၢ်က့လီၤ, တၢ, တၢ, ခံ, သၢ, လွံၢ်, ယဲၢ်, တပီၢ်နီၤအံၤ, ကဲ, အံၤ, ခံပီၢ်နီၤ, ခံပီၢ်, ခံပီၢ်, 20, 20, 27, 20, 30, 90, တပီၢ်နီၤ, ကဲတနံၤညါဒီး ပန့ၢ်အီၤ, ပန့ၢ်လၢဒ်သိးအမျးထီၣ်ဒၣ်မးနီၤ, အဝဲသၢပီၢ်ဒီး 10 နီၤ, သၢပီၢ် 10 နီၤ, အဝဲလၢမဟါကီန့ၣ် ပှ့ၤတၢ်ခါန့ၣ်နီၤ, မဟါန့ၣ် ယလူၤအက့အယ့ၢ်န့ၣ်န့ၢ်တမၢနီၤ, အဝဲတနံၤညါဒီး လူၤဒၣ်ဒီးအယ့ၢ်ဒီးနီၤ, လူၤဒၣ်ဒီးအယ့ၢ်ဒီးန့ၢ်ဒီး သၢပီၢ်နီၤ, သၢပီၢ်ဒီး 10 ပာ်လီၤသၢပီၢ်နီၤ, လူၤဒၣ်လီၤစှၤလီၤလံ, အိၣ်တ့ၢ်က့ၤလၢ အိၣ်တ့ၢ်က့ၤ တမၢဘျဲၣ်နီၤ, အဝဲဘၣ်လူၤဆိအယ့ၢ်မးနီၤ, ပအီၣ်ဘၣ်နီၤဘၣ်တဘၣ်တၢ်ပျီညါဒီးနီၤ, ဘၣ်လူၤဆိအယ့ၢ်မ့ၢ်န့ၢ်ဘၣ်နီၤ, တၢ်ခံမၢယဲၢ်ပီၢ်လီၤစှၤတမၢ, လီၤအိၣ်တ့ၢ်က့ၤတမၢဘျဲၣ်လံနီၤ, ပဘၣ်လူၤဒါနီၤ, ကဲနီၤ, အဝဲဒီးတနံၤညါဒီး ပက့ယ့ၢ်လီၤစှၤလီၤလံသၢပီၢ်နီၤ, ပကမၤတၢ်ပတၢ်မူချံဖဲလီၤနီၤ, အိၣ်ခိးကွၢ်တၢ်မူ တၢ်သီချံနီၤ, တကးဒံးဘၣ်နီၤ, ပစံးဘျုးစံးဖှိၣ်စ့ၢ်ကီးလၢပှၤလၢပှ့ၤအီၣ်ကဲပတၢ်နီၤ, မ့ၢ်ဝံၤဒီးပှၤလၢကွၢ်ပတၢ်မူလၢအဂ့ၤဘၣ်ပှၤကိးဒံနီၢ်ဂၤဒဲးနီၤ, ပယီၤဆူၣ်သုမၤန့ၢ်အီၣ်ကဲပဒုၣ်ပဒါကိးဂၤဒဲးနီၤ, ပတိၢ်နီၣ်တၢ်မူလၢဆူမဲာ်ညါနီတကးဒီး ပကဆါတၢ်ယၤဒုး တယာ်တဘၣ်ယံၤဘၣ်နီၤ, ပအိၣ်ခိးကွၢ်နီၤ, တၢ်ဘျုးကိးဂၤဒဲးလီၤနီၤ.